12 သီ 9 လါ 2021 နံၣ် တနံၣ်အံၤ ပမၤန့ၢ်ဝဲဒၣ်တၢ်ကစီၣ်နီၤ. တၢ်ကစီၣ်လၢပမၤန့ၢ်ဝဲဒၣ်န့ၣ် စးထီၣ်ဝဲဒၣ်လၢ 4 သီဒီးတုၤလၢ 11 သီ ဖဲ 9 လါ 2021 အံၤန့ၣ်နီၤ. အဝဲန့ၣ်မ့ၢ်ဝဲဒၣ်လၢပယီၤဟဲမၤဘၣ်ဒိဝဲဒၣ်ဒူဖိသဝီဖိလၢ လီၢ်ကဝီၤအပူၤနီၤ. အဃိန့ၣ် ဒီပုၢ်ဝဲၢ်မုၣ်တဂၤအံၤ ကပာ်ဖျါပၠးန့ၢ်ပှၤလၢဘၣ်ဃးလၢတၢ်ကစီၣ်ဝဲအံၤန့ၣ်လီၤ. ခဲအံၤလၢသုးက့ 5 ပူၤနီၤ ထံဖိကီၢ်ဖိ ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ လၢပယီၤသုးခးနါစိၤကျိဒိၣ်ဒီးကျိဖိ ဒီးဟးဆှဲးနါစိၤမ့ၣ်ပိၢ် ဖဲမုၢ်နံၤ 11 သီ 9 လါ 2021 နံၣ် ဒုၣ်ဒါပယီၤသုး စကခ 8, ခမရ 417 သုးရ့ၣ်ခိၣ်မံၤ စီၤမ့ထဲ ခးပျံၤခးဖုးကမျၢၢ်လၢကျိဒိၣ်ကျိဖိ ဒီးဟးဆှဲးနါစိၤမ့ၣ်ပိၢ်အဃိ ဒွဲၣ်လိကီၢ်ဆၣ်မၤထီကရူၢ် မၤထီသဝီဖိ အိၣ်ဝဲတဘူၣ်လၢၤဘၣ်အဃိ ဘၣ်ဟဲဃ့ၢ်အိၣ်လၢဘူၣ်သိၣ်ကီၢ်ဆၣ်ပူၤ မဲာ်ခူၣ်ကရူၢ် မဲာ်ခူၣ်ထၣ်သဝီ ဟံၣ်ခိၣ်အိၣ်ဝဲဒၣ်ခံဒူၣ်န့ၣ်လီၤ. တၢတဒူၣ်အမံၤ မၢ်ကံၤလၣ် 36 နံၣ်, နီၢ်မၠးထူ သးနံၣ် 18 နံၣ်, စီၤဖါဒါ 15 နံၣ်, နီၢ်ဒါ 10 နံၣ်, စီၤဆံၣ်လ့ 6 နံၣ်, နီၢ်ဒ့မုၣ် 20 နံၣ်, ကမှံဖီ 8 နံၣ်, ခံဒူၣ်တဒူၣ် အမံၤန့ၣ် စီၤလၢၢ်ပိ 23 နံၣ်, နီၢ်မုၣ် 20 နံၣ်, နီၢ်ကံကံဝ့ 2 နံၣ်, နီၢ်စံးစံးဖီ 5 လါန့ၣ်လီၤ. ဖဲ 11 သီ 9 လါ 2021 ဂီၤခီ 9 နၣ်ရံၣ် 40 မံးနံးဆၢကတီၢ် မၤထီသဝီဖိမံၤလၢ ဖါကၠူပံၤတဂၤ သးနံၣ်အိၣ်ဝဲ 26 နံၣ်, ယီၢ်ဘၣ်ကဒီးဝဲဒၣ် ဒုၣ်ဒါပယီၤသုး စကခ 8, ခမရ 417 ပှၤတီခိၣ်ရိၣ်မဲမံၤ စီၤမ့ထဲအပှၤမ့ၣ်ပိၢ် ဖဲမၤထီသဝီပူၤ သီခါသူဘါယွၤကၠိကရၢၢ်ဃၢၤဒီးဘၣ်ဒိဝဲဒၣ်န့ၣ်လီၤ. ခီဖျိလၢဒုၣ်ဒါသ့ၣ်တဖၣ် ဟဲအိၣ်ဆီလီၤသးလၢပဝဲကညီဖိဟီၣ်ကဝီၤဒီး မၤဘၣ်ဒိဝဲပှၤလီၢ်ကဝီၤဖိခွဲးယာ် လၢတၢ်ဖံးအီၣ်မၤအီၣ်မ့ၢ်ဂ့ၤ, တၢ်လဲၤတၢ်က့ၤမ့ၢ်ဂ့ၤ, တုၤဒၣ်လဲာ်လၢဆၣ်ဖိကီၢ်ဖိသ့ၣ်တဖၣ် လဲၤဘၣ်ဝဲလိၤလိၤလၤလၤတသ့လၢၤဘၣ်. ဖံးမၤကီခဲ မ့ၢ်တၢ်ကီလၢဟီၣ်ကဝီၤဖိသ့ၣ်တဖၣ်ဒိၣ်မးလီၤ. ဃ့ဝံသးစူၤဘၣ်သုလၢတဘၣ်သးပ့ၤနီၣ် ဟ့ၣ်စုမုၢ်ကျၢၤ ဘၣ်သူၣ်ဘၣ်သး လၢဖိၣ်ဃဲကီၢ်သူလ့ၤတဂ့ၤနီၤ. တၢ်ဘျုး.